အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တဟါညါအံၤ လၢမ့ၢ်ဝဲဒၣ်လါမၤရှး 23 သီ 2024, ယကဟဲတဲန့ၢ်ဝဲဒၣ်သမူသကိးတၢ်ဂ့ၢ်တၢ်ပိာ်ထွဲဘၣ်ဃးဝဲဒၣ်လၢ IS attack ဝဲဒၣ် Moscow, Russia ဝ့ၢ်ခိၣ်အဂ့ၢ်တၢ်ပိာ်ထွဲန့ၣ်လီၤ. ဒီးယမၤန့ၢ်ဝဲဒၣ်တၢ်ကစီၣ်အ link န့ၣ် ယကပာ်လီၤလၢ YouTube တၢ်အိၣ်မူဖီလာ်န့ၣ် သုလဲၤကွၢ်ဝဲဒၣ်သ့န့ၣ်လီၤ. ကဲ ယတဟဲတဲဘၣ်တၢ်ကစီၣ်လၢ live ပာ်န့ၣ် ဖးယံာ်လံ, အါတက့ၢ်ယတဲလၢတၢ်ဂီၤမူလီၤ ယပာ်လီၤနီၤ. ပှၤလၢအမ့ၢ်ဟဲဝဲဒၣ်လၢတၢ်လီၢ်ခံဒီး ကွၢ်က့ၤလၢလီၢ်ခံသ့လီၤ. တဲန့ၢ်လိာ်သးတစဲးဖိ တနံၤအံၤ တၢ်ကစီၣ်ပာ်ဖျါန့ၢ်ပှၤဒ်အံၤနီၤ, သမူသကိးသ့ၣ်အဝဲ ပကတဲလဲၣ် တၢ်ကဲထီၣ်သးမဟါနီၤ, မုၢ်ယဲၢ်နံၤ လၢ Moscow လၢအမ့ၢ်ဝဲဒၣ် Russia ဝ့ၢ်ခိၣ်, ပတဲဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ် ပာ်ဖျါဝဲဒၣ်လၢအခီၣ်ထံးန့ၣ်လၢ IS န့ၣ် လံဝဲနုာ်လီၤခးဝဲဒၣ်တၢ်မ့ၢ်နီၤ, ဒီးဖဲလၢ CCTV ဒိတၢ်ဂီၤန့ၣ် ဖျါဝဲဒၣ်ပှၤကညီဖဲလွံၢ်ဂၤဒီးယဲၢ်ဂၤ ကၤဝဲဒၣ်ဒီး uniform ဝံၤဒီးကျိဝံၤဒီးမ့ၣ်ပိၢ်လၢအလိၤ ဒ်သိးတၢ်ဂီၤမူပာ်ဖျါဝဲအသိးန့ၣ်, တဟါညါဒ်တဟဲရှဲတၢ်ဂီၤလီၤမူလၢၤဘၣ်. ဒီးဖဲဖဲန့ၣ်န့ၣ် တနံၤအံၤတၢ်ကစီၣ်က့ၤ update န့ၢ်ပှၤလံ, ဖဲန့ၣ်ဝံၤအလီၢ်ခံဒီး Putin ဒိးန့ၢ်ဘၣ်တၢ်ကစီၣ် ဒီး Putin န့ၣ် အဝဲဒၣ် Putin န့ၣ် မၢလီၤဝဲဒၣ်အပှၤမ့ၢ်နီၤ, အသုး commando အပၢၤကီၢ်အမူဒါန့ၣ် တကဲခံသ့ၣ်န့ၣ် လူၤဖီၣ်ဝဲဒၣ်ပှၤလၢအမၤတၢ်တဘျီ, ဘၣ်မနုၤပှၤလၢအမၤတၢ်တရၢန့ၣ်န့ၣ် ဝဲနုာ်လီၤခးနီၤ, ခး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 ဘျီဒုဒီး ခးဝံၤဘျီဒုန့ၣ် ကွံာ်လီၤဝဲဒၣ်မ့ၣ်ပိၢ်ဖးဒိၣ်မ့ၢ်နီၤ. အဃိန့ၣ်ဒီး ပကိးလၢအဝဲဒၣ် Crocus City Hall န့ၣ် မ့ၢ်ဝဲဒၣ် City Hall တဖျၢၣ်လၢအဒိၣ်ကတၢၢ်ဝဲဒၣ်လၢ ဝ့ၢ် Moscow တၢ်လီၢ်ဖဲဖဲန့ၣ်, ဒီးညီနုၢ်န့ၣ် Russia န့ၣ် အဝဲသ့ၣ်မၤတၢ်သူၣ်ဖှံသးညီ မၤဝဲဒၣ် event နီၤ, concert မတၤသ့ၣ်န့ၣ်ဒီး တၢ်တဖျၢၣ်န့ၣ် တြီၢ်ဝဲဒၣ်ပှၤကညီ6200ညါနီၤ, ပှၤကညီ6200ညါ ဘၣ်ဆၣ်သနာ်က့ ဖဲတၢ်ကဲထီၣ်သးမဟါဒုန့ၣ် ပှၤကညီနီၣ်ဂံၢ်အိၣ်စးအါလဲၣ်အီၤဒု တၢ်တသ့ၣ်ညါလီၤတံၢ်လီၤဆဲးဘၣ်. ဘၣ်မနုၤအဃိလဲၣ် တၢ်ကဲထီၣ်သးန့ၣ် ဘၣ်ဝဲဒၣ်ဖဲပှၤတနီၤဒီးလဲၤဆ့ၣ်နီၤလံ, ပှၤတနီၤနီၤဟီဒုန့ၣ် လဲၤဘၣ်ဖၢလီၤနီၤ, ဃိဒီးခံဆ့ၣ်နီၤဒီးတပှဲၤတဝါဒံးဘၣ်ဒီး ကဲထီၣ်သးမ့ၢ်ဧါ, ဒ်သိးန့ၣ်ဒီးမဟါကပတဲဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လၢသံဝဲဒၣ်ဖဲ 60 something နီၤ, တနံၤညါအါထီၣ်ကဒီးဝဲဒၣ်115ဂၤနီၤ, ဘျီဒုဒီးတၢ်ကစီၣ်ပာ်ဖျါဝဲဒၣ်ကအါဒံး ဒ်သိးပတဲန့ၣ် လဲၤတုၤလၢကစၢ်ဟံၣ်တနီၤန့ၣ် ကသ့ၣ်ဒံးဘၣ်ဒိနးအိၣ်ယမ့ၢ်နီၤ, ဒီးမ့ၣ်အူကဲၤထီၣ်သ့ၣ်ပီၣ်ခဲန့ၣ်ဒီး အဝဲဒၣ်တၢးသ့ၣ်တဖၣ်န့ၣ် လီၤပှီၤအိၣ်က့ၤ, ဒီးဘၣ်ဂၤန့ၣ် လဲၤစံၣ်ခူသူၣ်ဝဲဒၣ်လၢ basement လၢတၢ်ဖီလာ်တၢ်ပူၤဒီးလၢခံဒီးပှၤဟဲမၤစၢၤဒီးအိၣ်က့ၤ, ဒီးဒ်လဲၣ်ဒ်လဲၣ်တၢ်ကဲထီၣ်သးမဟါဝံၤအလီၢ်ခံန့ၣ် ပှၤလူၤဝဲဒၣ်ပှၤလၢအမၤကဲထီၣ်သးန့ၣ် အမၤကဲထီၣ်ဝဲဒၣ်တၢ် ပြဿနာသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ် အဝဲသ့ၣ်ကိးလီၤသးလၢ ISIS နီၤ, မ့ၢ်ဝဲဒၣ်သးဝဲဒၣ်ဖှဲးန့ၣ်လီၤ. ဒီးဖဲဖဲန့ၣ် Putin အပှၤလူၤဖီၣ်ဝဲဒၣ်ဒီး လူၤဖီၣ်ဝဲဒၣ်ခဲလၢာ်ခဲဆ့န့ၢ်ဝဲဒၣ်11ဂၤနီၤ, လူၤဖီၣ်ဝဲဒၣ်န့ၢ်11ဂၤန့ၣ် အစံးဝဲဒၣ်ခံဂၤ, အဖီၣ်ဝဲဒၣ်11ဂၤန့ၣ် ဖီၣ်ဝဲလီၤဆီလၢတၢ်လီၢ်အတီၤလီၤဆီမ့ၢ်နီၤ, ဒီးလၢအဝဲဃုဂၤန့ၣ် လဲၤထံၣ်ဝဲဒၣ်တၢ်လီၢ်လၢ အဘူးဝဲဒၣ်ဒီး Belarus ဒီးအဝဲဒၣ် Ukraine ကီၢ်ဆၢ ဖဲဖဲန့ၣ်ဃုဂၤ ဘၣ်ဆၣ်သနာ်က့န့ၣ် ဖီၣ်ဝဲန့ၢ်ဝဲဒၣ်ခံဂၤ ဒီးစံၣ်ဖျိးဝဲဒၣ်လွံၢ်ဂၤန့ၣ်လီၤ. ဒီးဖီၣ်ခံဂၤန့ၣ် ကဲဝဲဒၣ်ပှၤမနုၤလဲၣ် Tajikistan ကီၤလၤသူတကလုာ်ကဲလီၤ. ခံဂၤန့ၣ်နီၤ ဖီၣ်ဝဲဒၣ်ဒီးစံးဝဲဒၣ်ဒီး တၢ်တဲမနုၤလဲၣ်န့ၣ် ပကတဲဘၣ်န့ၣ်လီၤသး လၢတၢ်ကစီၣ်ပာ်ဖျါဝဲဒၣ်အသိး ဒီးဖဲဖဲန့ၣ်ဒီးပကတဲလဲၣ် Russia တဲဝဲဒၣ်လၢ Putin နီၤ Putin နီၢ်ကစၢ်တဲဝဲဒၣ်လၢ သးတနာ်ဝဲဒၣ်လၢ IS ဟီဒုတဲလီၤသးလံမ့ၢ်ဧါ ပာ်ဖျါထီၣ်မဲာ်သၣ်နါသၣ် ပာ်ဖျါထီၣ်လီၤကစၢ်သးလံ ပှၤလၢအမၤတၢ်န့ၣ်သးလီၤ ပှၤလၢအမၤတၢ်န့ၣ်ဝဲဒၣ်ပဖှဲးလီၤ. ထဲန့ၣ်ညါန့ၣ် Putin တနာ်ဝဲဒံးဘၣ်. IS မ့ၢ်ပာ်ဖျါထီၣ်အသးဘၣ်ဆၣ်သနာ်က့ဒီး Putin ဒီးသးတနာ်လၢမ့ၢ်ဝဲဒၣ် IS ဘၣ်နီၤ. သုဆိကမိၣ်အကဆီၣ်ဝဲဒၣ်လၢမတၤဂၤလီၤနီၤ. အဝဲန့ၣ်ဆီၣ်ဝဲဒၣ်လၢအမဲရကၤနီၤ. တၢ်အံၤန့ၣ် တဲဝဲဒၣ်တၢ်ခဲလၢာ်ခဲဆ့ တၢ်ကူၣ်အၢကူၣ်သီသ့ၣ်တဖၣ်န့ၣ် ဟဲကဲထီၣ်သးလၢအမဲရကၤဒီး Ukraine န့ၣ် ဖီၣ်လီၤစုဒီးငါဝဲဒၣ်ပှၤကညီန့ၣ်လီၤ. သုကနၣ်မၤသးကဲလဲၣ်နီၤ. အန့ၣ်ခါန့ၣ်ဒီး ပတယာ်တဘၣ်ဘၣ်နီၤ လီၢ်ခံဒ်ယိာ်မး ဝဲပလဲၤတတုၤဘၣ် လၢတၢ်ဂ့ၢ်တၢ်ကျိၤတုၤလၢ ဖဲလဲၣ်ဖဲလဲၣ် ဘၣ်ဆၣ်သနာ်က့ဒီး ဖဲလၢတၢ်ကစီၣ်ဒိးပာ်ဖျါဝဲဒၣ် ခီဒ်န့ၣ် တလၢတပှဲၤဒီး အဝဲတကတၢၢ်ဒံးဘၣ်အဖီခိၣ်ဒီး update သးအဖီခိၣ်ဒီး ပရှဲန့ၣ်လီၤသး တဲဝဲဒၣ်ကဲန့ၣ်လီၤနီၤ. သးတနာ်ဝဲဒၣ်လၢမ့ၢ် ISIS ဘၣ်နီၤ. သးနာ်ဝဲဒၣ်လၢမ့ၢ်ဝဲဒၣ်ကီၢ်မုၢ်နုာ်ဒီးအဝဲဒၣ် Ukraine ဖီၣ်လီၤစု ဒီးကူၣ်အၢကူၣ်သီတၢ်န့ၣ်လီၤ. ဒီးပနၢ်ဟူဘၣ်လၢ အမဲရကၤ John Kirby ဟဲတဲဒၣ်ဝဲဒၣ်လံနီၤ တဘၣ်ဃးဝဲဒၣ်ပှၤဘၣ်. ဒီး Ukraine တခီပၤနာ်က့ ပာ်ဖျါဝဲဒၣ်ဒ် တဘၣ်ဃးဝဲဒၣ်ပှၤဘၣ်နီၤ. ထဲတၢ်ဒုးတၢ်ယၤလၢသးကီၢ်ပူၤဒီး သးဟီၣ်ခိၣ်မဲာ်ဖံးခိၣ်န့ၣ်န့ၣ် လီၤဘှံးလီၤတီၤတၢ်လံမ့ၢ်နီၤ. တၢ်ဒုးလၢကဲထီၣ်သးန့ၣ် ကဝံၤဒၣ်လၢတၢ်ဒုးပျီပူၤလီၤနီၤ. ပတမၤဝဲဒၣ်တၢ်မၤယဲၢ်ဘၣ်နီၤ Ukraine တဲဝဲဒၣ်ဝံၤလံ. ဒီးဘၣ်မနုၤအဃိလၢ Putin န့ၣ် အဘၣ်ဆိကမိၣ်ဝဲဒၣ်ဒီးဘၣ်နာ်ဝဲဒၣ်လၢ အတမ့ၢ်ဝဲဒၣ် IS ဘၣ် ကဘၣ်မ့ၢ်ဝဲဒၣ် အမ့မ့ၢ်ဒၣ်ကယဲၢ် IS ဘၣ်ဆၣ်သနာ်က့န့ၣ် တဲဝဲဒၣ် ကဘၣ်ငါဝဲဒၣ်လၢ Ukraine ဘၣ်မနုၤအဃိလဲၣ် တဲဝဲဒၣ် ဖဲဖဲန့ၣ် IT နီၤ IT တၢ်ကစီၣ်လၢအကဲဝဲဒၣ် မ့ၢ်ဘၣ် RT တၢ်ကစီၣ်လၢအကဲဒၣ် Russia Today တၢ်ကစီၣ်ဖးဒိၣ်လၢ Russia အပူၤန့ၣ် တဲဂၤဒီးဝဲဒၣ်ဒ်တခါ ထဲဝဲဒၣ်လၢပမၤန့ၢ်ဝဲဒၣ်တၢ်ကစီၣ်န့ၣ် လီၤထံၣ်လံနီၤ, ပှၤလၢဖီၣ်န့ၢ်အီၤတရၢန့ၣ်န့ၣ် အမံၤန့ၣ် တဲဝဲဒၣ် တမ့ၢ်ဝဲဒၣ်လၢကီၢ်လၤသူအမံၤဘၣ်, အမံၤန့ၣ်မ့ၢ်ဝဲဒၣ် Ukraine အမံၤဟဲလၢ Ukraine အကျိာ် ပိစၢ်ယဲန့ၣ်မ့ၢ်နီၤ, နာ်က့တတဲတဲဝဲဒၣ်ဆၢကတီၢ်ခဲခဲန့ၣ် တၢ်ဆၢကတီၢ်တဘၣ်ဒံးဝဲဒၣ်လၢ ကဘၣ်ပာ်ဖျါဒံးဘၣ်, မ့ၢ်မတဂၤမတဂၤမတဂၤမ့ၢ်ဧါ, အဃိန့ၣ်ပာ်ဖျါတသ့ဒံးဘၣ်, အိၣ်ဒံးလၢတၢ်သမံသမိးဒံး, မ့ၢ်န့ၢ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဒီး အဝဲဒၣ်လၢလၢပှဲၤပှဲၤမးဒီး ပကဟဲတဲဖျါဝဲဒၣ်န့ၣ်လီၤ, တဲဝဲဒၣ်ကဲန့ၣ်, ဒီးဆီၣ်ဝဲဒၣ်လၢ ကီၢ်မုၢ်နုာ်ဂဲၤလိာ်ကွဲ game, Ukraine ဂဲၤလိာ်ကွဲ game နီၤ, တၢ်ပိစၢ်ယဲလီၤ ဒ်သိးလၢပှၤဂဲၤလိာ်ကွဲ game လီၤမ့ၢ်နီၤ, ဆီၣ်ဝဲဒၣ်ဒ်န့ၣ် ဖီခိၣ်ဘၣ်ဆၣ်သနာ်က့ ပန့ၢ်ဘၣ်တၢ်ဂ့ၢ်တၢ်ကျိၤလီၤဆံး, လီၤတံၢ်လီၤဆဲးထဲတမံၤလီၤလၢပတဟဲတဲဖျါဒံးခဲလၢာ်ခဲဆ့ဘၣ်န့ၣ်လီၤ, တဲဝဲဒၣ်ဒ်န့ၣ်, ဒီးအဂၤတမံၤဒီးလၢအလီၤစ့ၣ်ဝဲဒၣ်န့ၣ် တဲဝဲဒၣ် ဖဲလၢအဝဲသ့ၣ်လဲၤဖီၣ်န့ၢ်ဝဲဒၣ်လၢကီၢ်ဆၢဖဲဖဲန့ၣ် ခံဂၤနီၤ, ပတဲလွံၢ်ဂၤန့ၣ် စံၣ်ဖျိးခံဂၤန့ၣ် ဖီၣ်ဝဲန့ၢ်ဖဲဖဲန့ၣ် အဖၢမုၢ်န့ၣ်နီၤ, ဘၣ်ဝဲဒၣ်တဲဝဲဒၣ်ထံၣ်န့ၢ်ဝဲဒၣ်လၢဖဲန့ၣ် လၢကီၢ်ဆၢလၢအဝၢ်ဃီတခီပၤန့ၣ် တဲဝဲဒၣ် ထံၣ်ဝဲဒၣ်လၢ Ukraine အပှၤန့ၣ်, ပတဲတ့ၢ်မး Ukraine အပှၤန့ၣ် အိၣ်ခိးဝဲဒၣ်အခိၣ်ဒ်သိးလၢ ပတဲတ့ၢ်မးလၢ အဝဲဒၣ်စ့ၢ်ကီးန့ၣ်နီၤ, အိၣ်ခိးဝဲဒၣ်ခိၣ်လၢလၢအမ့ၢ်ဟဲစံၣ်ဒီး တၢ်ပှၤမၤတၢ်ယဲန့ၣ်မ့ၢ်ဒ်သိးပကွၢ်တၢ်မူမူတၢ်အိၣ်ဝဲဒၣ်တစဲးတစဲးတစဲး, နဂၤဟဲစံၣ်တုၤဖဲ နဂၤဟဲပိာ်ကၠိ နဂၤဟဲစံၣ်တုၤဖဲ နဂၤပိာ်ကၠိလီၤတီလီၤသးဆီဆီဆီ အိၣ်စ့ၢ်ကီးန့ၣ်မ့ၢ်မ့ၢ်နီၤ, အဲၣ်ဒိးတဲဝဲဒၣ်ကကန့ၣ် ထံၣ်န့ၢ်ဝဲကဒီးကန့ၣ်လီၤ, အန့ၣ်ခီဒုန့ၣ် ဒ်သိးပတဲန့ၣ် မ့ၢ်အဝဲဒၣ် Russia ဒုးအိၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤဧါ, မ့ၢ်အနီၢ်ကီၢ်ဧါဒုး ပတသ့ၣ်ညါဘၣ် ဒီးဖဲဖဲန့ၣ် အဝဲဒုးန့ၢ်ဝဲဒၣ်တၢ်ဂီၤတဘ့ၣ်, တၢ်ဂီၤတဘ့ၣ်လၢအဖီၣ်န့ၢ်ဝဲဒၣ်ပှၤခံဂၤဒီးအသမံသမိးဝဲဒၣ်, ဒီးတဲဝဲဒၣ်ဒ်အံၤနီၤ, အတဂၤန့ၣ် တဲဝဲဒၣ်ကအံၤနီၤ ပှၤသံကွၢ် ဘၣ်မနုၤဃိလၢနဘၣ်ဟဲခးဝဲဒၣ် Russia လၢအဝဲဒၣ် concert တဖျၢၣ်အံၤမ့ၢ်နီၤ လၢ အဝဲဒၣ် Crocus City Hall ပှၤမၤဝဲဒၣ် concert ဘၢန့ၣ်လဲၣ်နီၤ တဲဝဲဒၣ် တၢ်ငါပှၤန့ၣ်လီၤ. တၢ်ငါပှၤ, တၢ်ငါဒီးမတဂၤငါနၤလီၤ မ့ၢ်ဧါ, တၢ်ငါဒီးမတဂၤငါနၤလီၤ တဲဝဲဒၣ်လၢ ပှၤငါသးန့ၣ် တသ့ၣ်ညါမံၤသ့ၣ်ညါသးဘၣ်, ဒီးနဘၣ်တဲယဲန့ၣ်မ့ၢ်ဧါ, ဒီးတဲဝဲဒၣ်ဒီးနတသ့ၣ်ညါနမၤကလီၤ ဒီးတဲဝဲဒၣ်အဝဲသ့ၣ်န့ၣ် ငါခီဖျိဝဲဒၣ်လၢ app မ့ၢ်နီၤ, app လၢအကိးဝဲဒၣ် Telegram, တၢ်လၢ Telegram န့ၣ် အကဲဝဲဒၣ် Russia အ app မ့ၢ်နီၤ, Russia အ product, ဘၣ်ဆၣ်သနာ်က့ ပှၤအိၣ်လၢ Europe သ့ၣ်တဖၣ်န့ၣ် အဝဲ တပိာ်သူ Facebook ဘၣ်, အဝဲသ့ၣ်သူအါဝဲဒၣ်လၢ Telegram, အဝဲသ့ၣ်သူအါလၢအဝဲသ့ၣ်ကစၢ် app အါမ့ၢ်နီၤ, ဒ်သိးလၢအဝဲဒၣ်မတၤလဲၣ် ပကတဲလဲၣ် Line နီၤ Telegram ဒီးအဝဲဒၣ်အိၣ်တခါဒံး ကိးဝဲလဲၣ် အမျိုးရၤမး အိၣ်ဒံးတခါဒံး အကဲ green green ခါလၢခါန့ၣ် ဒီးတဘျုးခါညါ ဒီးတဲဝဲဒၣ် အဝဲသ့ၣ်န့ၣ် ဘၣ်တၢ်ငါအီၤလၢ ခီဖျိလၢ app န့ၣ်လီၤ. App ခါန့ၣ် ကဲဝဲဒၣ်လၢ Telegram ဘၣ်ဆၣ်သနာ်က့ အမံၤအသၣ်အတၢ်လီၢ်တၢ်ကျဲ အဝဲဒၣ်လီၤတံၢ်လီၤဆဲးတအိၣ်ဘၣ်အဃိန့ၣ် တၢ် track တဘၣ်ဘၣ်မ့ၢ်နီၤ အဝဲဒၣ်တသ့ၣ်ညါလီၤတံၢ်ဘၣ် ဒီး တၢ်ငါနၤ တၢ်ငါနၤန့ၣ် အဝဲဒၣ်ပကတဲလဲၣ် တၢ်ငါနၤန့ၣ် ဆံးအါလီၤမ့ၢ်ဧါ တဲဝဲဒၣ်တၢ်ငါဝဲသ့ၣ်တဂၤတဂၤန့ၣ် ဟ့ၣ်ဝဲဒၣ်လၢက့ ruble လၢအကဲဝဲဒၣ် Russia က့န့ၣ် ယဲၢ်ကလီၢ်မ့ၢ်နီၤ Russia က့ယဲၢ်ကလီၢ်န့ၣ် ကလီၤတဲာ်ဝဲဒၣ်က့ယိၤန့ၣ် တကလီၢ်ဒီးဃိးကလး ပမ့ၢ်က့ၤကွၢ်လၢ dollar ဒီး America dollar ဒီး ကဘၣ်ဝဲဒၣ်ဖဲလွံၢ်မၢယဲၢ်မၢ something အသ့ၣ်နီၤ တခွဲတခီဒိးန့ၢ်သးလၢက့တရံးနီၤ ပ estimate ဝဲဒၣ် number around ဖဲန့ၣ်မ့ၢ်နီၤ ဖဲဖဲန့ၣ်လီၤနီၤ အဃိန့ၣ် တၢ်ငါတဂၤန့ၣ် က့ ruble လၢ Russia က့န့ၣ် ယဲၢ်ကလီၢ်န့ၣ်လီၤ. ဒီးမ့ၢ်ကဲန့ၣ်ဟီဒုန့ၣ် နလဲၤဝဲနုာ်လီၤလၢ concert ပူၤန့ၣ် နမၤမနုၤလီၤ ခးသံပှၤညီယၤတဲဝဲဒၣ်နီၤ ခးသံပှၤညီတဲဝဲဒၣ် ကွၢ်လၢကတိၤန့ၣ်ခးလီၤမး ဒ်သိးပတဲန့ၣ်နီၤ အဝဲခးပှၤတဲ တၢ်ငါလၢလဲၤခးသံပှၤညီဒီး လဲၤခးသံလီၤ လဲၤခးသံသံဘၣ်မၤမၤခွဲတချုးဘၣ်မ့ၢ်ဧါ တရူးယွၤလၢဝဲနုာ်လီၤဒီးခးတၢ်တၢလီၤ တုၤလီၤဝဲဒၣ်မ့ၣ်ပိၢ်တကဲထီၣ်လီၤမ့ၢ်နီၤ ဒီးတဲဝဲဒၣ်ဘၣ်မနုၤဃိနဘၣ်လဲၤမၤသံဝဲဒၣ်ပှၤလၢ concert ပူၤသ့ၣ်တဖၣ်န့ၣ်လီၤ သံတကယၤဘျဲၣ်ညါဖးအါညါနီၤ ဘၣ်ဒိအိၣ်ဒီဒူၣ်ဒံး တဲဝဲဒၣ် မၤသံလၢက့အဃိလီၤ ဒီးဘၣ်မနုၤဃိဒီး အဝဲသ့ၣ်ဒိးလဲသးမ့ၢ်နီၤ တဲဝဲန့ၣ်မ့ၢ်နီၤ အဃိန့ၣ်ပှၤငါနၤဒီး ပှၤမ့ၢ်တဲလဲၤမၤသံတၢ်န့ၣ် နဘၣ်လဲၤမၤသံတၢ်လီၤမ့ၢ်နီၤ အဃိဒီးတဲဝဲဒၣ်မၤသံတၢ်လၢန့ၢ်ဘၣ်က့အဂီၢ်န့ၣ်လီၤ အဝဲန့ၣ်န့ၣ်ကတၢၢ်လီၤနီၤ တၢ်သံကွၢ်န့ၣ် အဃိန့ၣ်နတဲလၢအဂၤတဲတသ့လၢၤဘၣ် မၤသံဒ်သိးလၢပှၤငါပှၤန့ၣ်လီၤ ဒီးမ့ၢ်ကဲန့ၣ်လဲၤဟံးတၢ်စုတၢ်ဝဲၤဖဲလီၤ ဒီးအဝဲသ့ၣ်လဲၤဝံဝဲဒၣ်တၢ်စုတၢ်ဝဲၤသ့ၣ်တဖၣ်န့ၣ် အတမ့ၢ်ဝဲဒၣ်ကျိ မုၢ်ဆ့ၣ်မုၢ်ဂီၤဒ်သိးလၢပှၤဆါလၢဆ့ၣ်ပူၤ ပှၤပကလဲၤ public ဒ်သိးလၢပှၤသဝီဖိ ဖီၣ်ဝဲန့ၣ် ဒီးအဝဲဒၣ်ပှၤလဲၤကျိခးအီၣ်တၢ်ဟၢထံကျါတမ့ၢ်ဘၣ်နီၤ ကျိတကျါန့ၣ် အကဲဝဲဒၣ်လၢပှၤမ့ၢ်ကဲဝဲဒၣ်သုးဘၣ် မ့ၢ်ကဲ အပတီၢ်လၢသုးကျိလၢပှၤသူဝဲဒၣ်လၢတၢ်ဒုးတၢ်ယၤပူၤလီၤမ့ၢ်နီၤ ပတီၢ်ဖးထီညါ ဒီးအဃိန့ၣ် တၢ်စုတၢ်ဝဲၤသ့ၣ်တဖၣ်န့ၣ် လဲၤဟံးဖဲလီၤ တဲဝဲဒၣ်လၢ ပှၤဆှၢန့ၢ်သး ပှၤဆှၢန့ၢ်အီၤဒီး ပှၤဆှၢန့ၢ်အီၤကဲလဲၣ်ကဲလဲၣ်အီၤဒုဒီး တတဲဖျါဝဲလၢၤဘၣ် တဲဝဲဒၣ်ကတၢၢ်တုၤဖဲန့ၣ်လီၤနီၤ တၢ်သံကွၢ်အီၤဒီးပှၤဆှၢန့ၢ်သးအဃိန့ၣ် ပှၤဆိကမိၣ်သးဒီး ပှၤကျဲၤတၢ်က့ ပှၤကျဲၤညီနုၢ်တၢ်ပှၤမၤဘၣ်လဲၣ်နီၤ ပဝဲပဆိကမိၣ်တဘၣ်ဘၣ် ပတမၤဘူးတၢ်အၢတၢ်သီအံၤနီတဘျီဘၣ် ပှၤလၢအမၤဝဲဒၣ်ဒီးကျဲၤဝဲကဲလဲၣ်အိၣ်ဒီးအဖွဲ့အစည်းတပတီၢ်ပတီၢ်န့ၣ်နီၤ ကဲထီၣ်သးသ့မ့ၢ်နီၤ အဝဲအဃိန့ၣ်ဒီး ဒ်န့ၣ်အသိးလီၤနီၤ အဝဲတဂၤနာ်က့ကဲန့ၣ်လီၤ တၢ်သံကွၢ်ဒီးတဲဝဲဒၣ်ကဲလီၤမ့ၢ်နီၤ အဃိန့ၣ်ဒီး တၢ်သံကွၢ်ဒီးတၢ်စံးဆၢသ့ၣ်တဖၣ်ဟဲလၢတၢ်ကစီၣ်န့ၣ် ဟဲဝဲဒၣ်ထဲလၢအဝဲဒၣ် အါဝဲဒၣ်လၢ Russia အိၣ်တခီပၤ, ဒီး ပကဘၣ်နာ်အီၤဖဲလဲၣ်တခါလၢပတသ့ၣ်ညါဘၣ်. ဘၣ်မနုၤအဃိလဲၣ် Russia ဒီးအဝဲကဆီဝဲဒၣ်လၢ Ukraine ဒီးအဝဲဒၣ်ကီၢ်မုၢ်နုာ်ဖီၣ်လိာ်စုလီၤ. အဝဲန့ၣ်ဒ်လၢအဝဲတခီပၤတဲဝဲဒၣ် ပမ့ၢ်က့ၤကွၢ်လၢတၢ်ကစီၣ်လၢဒ်သိးလၢ Middle East နီၤ လၢ Europe တၢ်ကစီၣ်သ့ၣ်တနီၤနီၤဒ်န့ၣ် တၢ်သ့ၣ်တဖၣ်န့ၣ် တတဲဝဲဒၣ်လၢအဂ့ၢ်ဘၣ်. အတဲဝဲဒၣ်အါလၢ why နီၤ ဘၣ်မနုၤအဃိလၢ အဝဲဒၣ် ISIS န့ၣ် ဘၣ်လဲၤခးဝဲဒၣ် Moscow လဲၣ်န့ၣ်ဒီး ပှၤတရၢန့ၣ် အတၢ်သးဟ့သးဆါန့ၣ် အိၣ်ပာ်ဖးယံာ်လံ. အဝဲဒၣ် Russia န့ၣ် နကွၢ်ကန့ၣ်လီၤ အဝဲအဒုၣ်အဒါအိၣ်အါမးက့ အဝဲတၢ်ဒ်သိးပတဲန့ၣ်နီၤ ပှၤအၢမ့ၢ်တၢ်အပိာ်အခံကျဲအိၣ်ဘိဘိလီၤ. ဒီး အဟဲဖျါထီၣ်ကဒီးခဲခဲန့ၣ်နီၤ ISIS န့ၣ် တမ့ၢ်ကဒီးဝဲဒၣ် ISIS ဒ်သိးပကိး ISIS မ့ၢ်နီၤ, တမ့ၢ်ဒီး ISIS ယိယိဘၣ် ကဲကဒီးလၢ ISIS-K နီၤ, ISIS-K စံးတၢ်န့ၣ် မ့ၢ်တၢ်မနုၤလဲၣ် ပကဒုးနဲၣ်လိာ်သးဖဲစံးဖိ, ပကကွၢ်လၢရီလီၤ, တၢ်တခါလၢအိၣ်လီၤ, လီၤသံလၢၤဘၣ်, အကဲပှၤတရၢမ့ၢ် သုကွၢ်ဖျါယၤမ့ၢ် ယမၤဝဲဒၣ်လၢ ယမၤ ယဟံးဝဲဒၣ်လၢ Google ပူၤမ့ၢ်နီၤ သုကွၢ်ကီၤလၤသူတဒူၣ်အံၤမ့ၢ်နီၤ အကဲပှၤဒၣ် အကဲဒၣ် Islamic မ့ၢ်ဝဲဒၣ်နီၤ ပှၤ Islamic အနီၣ်တယၢ်န့ၣ်ကမၤသးက့ အနီၣ်တယၢ်န့ၣ်ကမၤသးက့မ့ၢ် အိၣ်လံၤမ့ၢ်ဖျၢၣ်ကွ့ကွ့ကွ့ကီၤလၤသူကျိာ်နီၤ ပှၤဒူၣ်အကဲ Islamic လဲၤလဲၤလီၤမ့ၢ်နီၤ တၢ်တရၢန့ၣ် ပကိးဝဲဒၣ်လၢ ISIS-K မ့ၢ်နီၤ ပကိးဝဲဒၣ်လၢ ISIS-K န့ၣ်လီၤ. ဒီး ISIS-K န့ၣ် အကဲဝဲဒၣ် Islamic State အဝဲဒၣ် Khorasan နီၤ အဝဲန့ၣ် ဘၣ်တၢ်ဒုးအိၣ်ထီၣ်ဝဲဒၣ်လၢ 2015 2015 န့ၣ်လီၤ. တၢ်လၢ ISIS-K ဒီး ISIS န့ၣ် အလီၤဆီဒိၣ်ဒိၣ်ဘၣ်. အခီၣ်ထံးခါန့ၣ် အဝဲအိၣ်ထီၣ် တၢ်လၢ ISIS န့ၣ် အဝဲဟဲကဲထီၣ်သးဖဲလၢ bin Laden အစိၤမ့ၢ်နီၤ. Bin Laden အစိၤဒီး လၢလၢခံလီၤဒုး ဒ်သိးပတဲန့ၣ် ခီဖျိလၢအမဲရကၤန့ၣ် ဝဲနုာ်လီၤ attack ဝဲဒၣ် မၤဟါမၢ်ဝဲဒၣ် bin Laden အပှၤတရၢနီၤ ဖဲန့ၣ် ISIS အဂံၢ်စၢ်လီၤ. အဂံၢ်စၢ်လီၤဘျီဒီး ဖဲ2015 န့ၣ် ISIS န့ၣ် အဝဲ ISIS-K န့ၣ် ခွဲးထွဲထီၣ်အသးလၢ ISIS အပူၤဒီး အကဲ ISIS လီၤ. ဘၣ်ဆၣ်သနာ်က့ဒီး အဝဲလဲၤကိးအါထီၣ်ဝဲဒၣ်လၢ K တဖျၢၣ်လၢကိးဝဲဒၣ် Khorasan န့ၣ်လီၤ. အဝဲန့ၣ် ဘၣ်တၢ်ဒုးအိၣ်ထီၣ်ဝဲ 2015 န့ၣ် အဃိဒီး မ့ၢ်တဲန့ၣ် လီၤဆီတလီၤဆီဘၣ် ထဲတမံၤလီၤလၢ အခွဲးထုးထီၣ်သးဒီး ဒုးအိၣ်ထီၣ်တၢ်ရၢလီၤသီတဖု ဒီးအဝဲဒၣ် အ headquarter နီၤ အတၢ်သူၣ်ထီၣ်န့ၣ် အိၣ်ဝဲဒၣ်လၢ Afghanistan န့ၣ်လီၤ. ဒီးအဒ့အတြၢ်န့ၣ် ကအိၣ်ဝဲဒၣ်လၢကီၢ်သူလ့ၤကီၢ်ဖဲဖဲန့ၣ် တဘျုးဘ့ၣ်ညါ တၢ်တရၢန့ၣ် အိၣ်ဝဲဒၣ်ဖဲန့ၣ် ဒီးပှၤတရၢအံၤန့ၣ် အဝဲသ့ၣ်န့ၣ် အဒုၣ်အဒါန့ၣ် မ့ၢ်တၢ်မနုၤလဲၣ်နီၤ ပှၤလၢအမ့ၢ်သးဟ့သးဆါဝဲဒၣ်ပှၤ Muslim သ့ၣ်တဖၣ်န့ၣ် ကဲအဒုၣ်အဒါခဲလၢာ်လီၤ. ဒီးဒ်သိးပတဲန့ၣ် အဝဲဒၣ် တၢ်တရၢအံၤအဂ့ၢ်န့ၣ် မ့ၢ်က့ၤတဲန့ၣ် ထီရၣ် အဝဲစိၤရၣ်နီၤ အဖုရၣ်ယလီၤ. ဒီးမုၢ်နံၤဒီးမုၢ်သီဒီးဒ့လါ ပှၤခိၣ်သၣ်ခံဆါနီၤမး ယတအဲၣ်ဒိးရူးလၢတၢ်မုၢ်နံၤမုၢ်သီသ့ၣ်တဖၣ်န့ၣ်မး ပကတဲလိာ်သးဒီး ပနၢ်ပၢၢ်လီၤ အဝဲသ့ၣ်န့ၣ် ဟဲခွဲးထုးထီၣ်က့ၤအသးလၢ အဝဲဒၣ် ISIS အဖုကကိးလၢက့ၤအသးလၢ ISIS-K ဒီးအတၢ်လီၢ်တၢ်ကျဲန့ၣ် အိၣ်ဝဲဒၣ်လၢ Afghanistan ဒီးအဝဲသ့ၣ်န့ၣ်မ့ၢ်ဝဲဒၣ်ပှၤအၢတဖုနီၤ, တဲလၢသုးဒီးတမ့ၢ်ဘၣ် အတၢ်န့ၣ်အပိၢ်စၢ်န့ၣ် အဝဲသ့ၣ်န့ၣ်အပိၢ်စၢ်န့ၣ် တမ့ၢ်ဒ်သိးလၢ ပကိးဝဲဒၣ် Houthis နီၤ အဝဲဒၣ် မတၤလဲၣ် Hezbollah Hamas တရၢန့ၣ်ဘၣ် အလီၤဆီတကဲး, ဒ်သိးလၢဒုၣ်ဒီးပတဲတ့ၢ်မးလၢအဒုးတၢ်အံၤတရၢန့ၣ် အဝဲ အိၣ်ဝဲဒၣ်န့ၣ် အပိၢ်စၢ်န့ၣ် တမ့ၢ်လၢအသုးဒီးစုကဝဲၤန့ၣ် ကအိၣ်ဝဲဒၣ်ဒ်သိးလၢ အကလီၢ်လၢအကလး ဒ်သိးလၢအဝဲဒၣ် ပှၤဖီၣ်တၢ်စုကဝဲၤတဖုဖုဒ်သိး Hamas တရၢန့ၣ်ဘၣ်နီၤ, အဝဲသ့ၣ်န့ၣ် အိၣ်လၢအသုးန့ၣ် သုးတမ့ၢ်ဘၣ် အပှၤ member ဖိန့ၣ် အိၣ်ဝဲဒၣ်ဖဲ တကထိခံကထိ something လီၤဒီးစုကဝဲၤဒိၣ်ဒိၣ်မုၢ်တအိၣ်ဘၣ်, ဒီးအဝဲသ့ၣ်သ့ၣ်တဖၣ်န့ၣ် အိၣ်ဒီးတၢ်စုကဝဲၤဆံးကိးဆံးကဲလၢအဝဲသ့ၣ်န့ၣ် အတၢ်မုာ်ဘၣ်လၢ ဟးမၤသံတၢ် ဟးမၤပူထီၣ်လီထီၣ်တၢ် ဒ်သိးပတဲဒၣ်ဒိခဲခဲန့ၣ် ဒ်သိးလၢအဝဲသ့ၣ်န့ၣ်မၤဝဲဒၣ်မနုၤလဲၣ် ဒ်သိးလၢထီၣ်ဝဲဒၣ်လၢကဘီယူၤပူၤလီၤဒုး ထံၣ်ဧါ ဖီၣ်ပှၤကညီလၢကဘီယူၤပူၤတၢ်တကျးန့ၣ်မ့ၢ်နီၤ, အဝဲမၤတၢ်တရၢန့ၣ်ဆူၣ်မးနီၤ, အမၤဝဲဒီးဒ်သိးလၢထံကီၢ်လၢအမ့ၢ်သ့ၣ်ညါလီၤသးလၢ တၢ်ဒုးပလီၢ်လၢ ISIS သ့ၣ်တဖၣ်န့ၣ် လဲၤတၢ်က့ၤတၢ်ကဘီတၢ်ကဘီယူၤသ့ၣ်တဖၣ် အဝဲသ့ၣ်ဘၣ်ပလီၢ်သးခဲလၢာ်လီၤ. ဒီးတချုးလၢတၢ်ကဲထီၣ်သးဒံးဘၣ်တခါအံၤန့ၣ် အမဲရကၤ တၢ်ကစီၣ်အိၣ်တခါလၢအပူၤကွံာ်ခံနွံသၢနွံန့ၣ် အဝဲ ဒုးပလီၢ်စ့ၢ်ကီးဝဲဒၣ် ပှၤအမဲရကၤဖိ လၢ အဝဲဒၣ်ပကတဲလဲၣ် ပှၤအမဲရကၤဖိလၢအလဲၤအိၣ်ဝဲဒၣ်လၢ Russia ကီၢ်မ့ၢ်ဂ့ၤ ယိယိဖိသ့ၣ်တဖၣ်န့ၣ်မ့ၢ်နီၤ လၢအဝဲတမ့ၢ်ဝဲဒၣ်လၢ ဘၣ်မနုၤအဃိလဲၣ် တၢ်ဒုးတၢ်ယၤလၢ Ukraine န့ၣ် အမ့ၢ်ထီၣ်ဒုၣ်ဒါဘၣ်ဆၣ်သနာ်က့ဒီး အဝဲဒၣ် ဒီးသးဒီး Russia ဒီးအမဲရကၤမ့ၢ်ဘၣ်မၤစၢၤသနာ်က့န့ၣ် တၢ်လၢလီၢ်အိၣ်လၢအဝဲသ့ၣ်ရ့န့ၣ် ရ့ဒံးလီၤမ့ၢ်နီၤ ရ့လိာ်သးန့ၣ်ရ့ဒံးလီၤ. ဒီးပကတဲဒ်မးလၢ လၢ Moscow လၢအမ့ၢ်ဝဲဒၣ် Russia အဝ့ၢ်ခိၣ်မ့ၢ်ဂ့ၤန့ၣ် အမဲရကၤဒုးပလီၢ်လီၤ ဘၣ်မနုၤအဃိလဲၣ် အမဲရကၤန့ၣ် အိၣ်ဝဲဒၣ်ဒီးပှၤ journalist ပှၤမၤတၢ်ကစီၣ်သ့ၣ်တဖၣ်န့ၣ် စဲးနီၣ်လီၤ. အဃိဒီးအဝဲသ့ၣ်မ့ၢ်န့ၢ်တၢ်ကစီၣ်တမံၤမံၤန့ၣ် ပှၤလၢအအဲၣ်ဘၣ်ဝဲန့ၣ် အဃိန့ၣ် အမဲရကၤန့ၣ်မ့ၢ်တဲန့ၣ် အမၤစၢၤ Ukraine တၢ်ဒုး ဒီး ထီဒါဝဲဒၣ် Putin တၢ်ဟူးတၢ်ဂဲၤ သနာ်က့န့ၣ် မ့ၢ်ကွၢ်တကပၤန့ၣ် အသးအိၣ်ဒံးဝဲဒၣ် Russia ဒံး ဒီးတဲဘၣ်ဝဲဒၣ်လၢ ဒုးပလီၢ်ဝဲဒၣ်လၢ Russia Moscow မ့ၢ်ဂ့ၤ Russia အကီၢ်ပူၤမ့ၢ်ဂ့ၤနီၤ မ့ၢ်အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလၢပကမၤဝဲဒၣ် event အ concert အမနုၤအမတၤသ့ၣ်တဖၣ်န့ၣ်လၢ ပှၤကၢဖှိၣ်ဝးဖှိၣ်သးအဂီၢ်လီၤန့ၣ် ဘၣ်ပလီၢ်သးန့ၣ်လီၤ. ဘၣ်မနုၤအဃိလဲၣ် အမဲရကၤတဲဝဲဒၣ်လၢ မၤန့ၢ်ဝဲဒၣ်တၢ်ကစီၣ်န့ၣ် လၢအဝဲဒၣ် IS အဖှဲးန့ၣ် အိၣ်ဝဲဒၣ်ဒီးအတၢ်ကူၣ်အၢကူၣ်သီလၢကကူၣ်ဝဲဒၣ် Russia န့ၣ်လီၤ. ဒီးဒ်သိးပတဲန့ၣ် အပြဿနာလၢ Russia အဖီခိၣ်နာ်က့န့ၣ် အိၣ်ဝဲဒၣ်ဒီဒူၣ်ဒီထၢလၢအပူၤကွံာ်, ဒီး အစှၤကတၢၢ်ဖဲလါမးရှးနွံသီအံၤန့ၣ် အဝဲဒၣ် တၢ်ကစီၣ်တရၢန့ၣ် ကဲတၢ်ကစီၣ်ဖိတ့လီၤမ့ၢ်နီၤ, အဝဲညီနုၢ်အီၤဒီး ပတဟဲကၠီၣ်တဲအီၤဘၣ်. အဝဲတုၤလၢတၢ်ကဲထီၣ်သးက့မးဒီး ပှၤက့ၤဃိထံကဒါဝဲလၢလီၢ်ခံဖဲဖဲန့ၣ်ဒီး ဖဲလါထီၣ်နွံသီမးရှးမဟါန့ၣ်နီၤ Putin မၤသံဝဲဒၣ်ပှၤ Muslim ဖိဃုဂၤစ့ၢ်ကီး လၢကီၢ်ဆၢလၢကီၢ်မတၤဒုတဘ့ၣ်လဲၣ် တဲဝဲဒၣ်, ဒီးလၢအဂုၤအဂၤန့ၣ် မၤအၢမၤသီအိၣ်စ့ၢ်ကီးဒီး Muslim ဖိန့ၣ်, ဒီးဖဲန့ၣ်နီၤ အဃိန့ၣ် ကဲထီၣ်သးတယံၤဒံးဘၣ် ဒီးအဃိန့ၣ်ဒီး မ့ၢ်တဲနွံသီဒီးခဲခဲဒၣ် ကအိၣ်ဘၢၣ်စၢၤခံနွံ ခံနွံသၢနွံယဲၢ်န့ၣ် အဃိန့ၣ် အဝဲန့ၣ်တလွဲလီၤသးဒီးအမဲရကၤတၢ်ကစီၣ်ဘၣ်. အဃိန့ၣ်ဒီး အဝဲန့ၣ် အမဲရကၤန့ၣ် မၤန့ၢ်တၢ်ကစီၣ်လၢအဝဲဒၣ် IS န့ၣ် ကကူၣ်ဝဲဒၣ်လီၤ. ဘၣ်မနုၤလဲၣ် ပှၤ Muslim ဖိသ့ၣ်တဖၣ်န့ၣ် အကဲဝဲဒၣ် ISIS အဖှဲးလီၤမ့ၢ်နီၤ. အဃိန့ၣ်ဒီး အဝဲန့ၣ်န့ၣ် ထံကီၢ်လၢ ခဲခဲလၢအထီဒုၣ်ဒါဝဲဒၣ် ISIS န့ၣ်မ့ၢ်နီၤ တစဲးဘၣ်မ့ၢ် ခီပညီ ISIS အဲၣ်ဒိးကူၣ် ISIS အဲၣ်ဒိးကူၣ်တၢ်န့ၣ် မ့ၢ်ဝဲဒၣ် Russia ကီၢ်, ကိးဝဲဒၣ် Russia ကီၢ်န့ၣ်လီၤ. ဘၣ်မနုၤအဃိလဲၣ် Putin န့ၣ်ဒီး မၤအၢမၤသီဝဲဒၣ်ပှၤ Muslim သ့ၣ်တဖၣ်န့ၣ် လၢ Soviet အစိၤလံၤလံၤနီၤ. အဝဲသ့ၣ်န့ၣ် က့ၤဒွးထီၣ်ဝဲက့ၤ အဒွးဝဲဒၣ်သး Putin ဒွးထီၣ်က့ၤလီၤနီၤ. သး Putin နာ်က့န့ၣ် အဝဲမ့ၢ်ဃူထီၣ်ဒွးထီၣ်လၢ လၢခံလၢပျၢၤမနုၤမတၤ ခဲခဲန့ၣ် ပှၤဒွးကၣ်က့ၤအိၣ်လံမ့ၢ်နီၤ. အဃိဒီးတကတၢၢ်ဝဲဒၣ် တကတၢၢ်ဝဲဒၣ်ဖဲဖဲအံၤဒံးဘၣ်နီၤ. အဃိန့ၣ် အဝဲန့ၣ် ISIS န့ၣ် target ဝဲဒၣ် Russia main လီၤ. Target ဝဲဒၣ် main လီၤဒီး ကဲထီၣ်သးတဘျီလံ. မ့ၢ်တဲနာ်က့လၢပှၤငါအီၤက့က့န့ၣ် မနုၤဂၤတဂ့ၤ ပှၤတငါဘၣ်ဂ့ၤဂ့ၤန့ၣ် အဝဲဒၣ်တၢ်လၢ ISIS ဒီး Russia န့ၣ် အတဘၣ်လီၤအသးဘၣ်န့ၣ်လီၤ. ဘၣ်မနုၤအဃိလဲၣ် အဝဲဒၣ် လၢအဝဲဒၣ် Syria အတၢ်ဒုးဒီး ဖဲဖဲန့ၣ် အမဲရကၤဝဲနုာ်လီၤနီၤ လၢ Afghanistan မ့ၢ်ဘၣ် Iraq ဖဲဖဲန့ၣ် ဒီး Afghanistan ဖဲဖဲန့ၣ် ပှၤတၢ်တရၢမ့ၢ်တဲခိၣ်နူာ်စိးရၣ်နီၤ အဝဲ နထံၣ်ဧါ အမဲရကၤန့ၣ် လဲၤထုးဝဲဒၣ်အသုးဖဲလၢ Afghanistan ဖဲ2021 ဝံၤလီၢ်ခံန့ၣ်မးန့ၣ်လီၤ. ISIS K န့ၣ် အသုး member န့ၣ် လီၤစှၤက့ၤဝဲဒၣ် ဖဲလၢဆၢကတီၢ်ဖဲလၢအမဲရကၤလဲၤဝဲနုာ်လီၤဝဲဒၣ် Afghanistan မ့ၢ်ဂ့ၤ, ဒီးဆှၢဃီၤဒၣ်အပှၤဒ်သိးလၢ Iraq မ့ၢ်ဂ့ၤ, Syria သ့ၣ်တဖၣ်မ့ၢ်ဂ့ၤ လၢ protect ဝဲဒၣ် ဒီသဒၢဝဲဒၣ် ပဒိၣ် leader သ့ၣ်တဖၣ်လၢ ဘၣ်တၢ်ဂဲၤဆၢထၢၣ်ထီဒါအီၤလၢအယဲၢ် တၢ်တရၢယဲၢ် ISIS အဖှဲးတရၢဖဲလၢကၠိဝဲန့ၣ်မ့ၢ်နီၤ, ဖဲလၢကၠိဝဲန့ၣ် မ့ၢ်တၢ်န့ၣ်စးထီၣ်လၢ2044, 50, 56, 80, 2021 လၢလၢန့ၣ်မ့ၢ်နီၤ, အဃိသတးန့ၣ်ဒီး ပကတဲလဲၣ် လၢခံလီၤတၢ်လီၤကယၤနီၤ, လီၤကယၤ လီၤကယၤ ဘၣ်ဆၣ်သနာ်က့ဒီး မ့ၢ် Putin န့ၣ် အဝဲလဲၤဆီၣ်သခူကဒီးဝဲဒၣ်လၢ ပှၤလၢအထီဒါ ဘၣ်မနုၤအဃိအံၤတဲန့ၣ်နီၤ အဝဲအဖုရၤမး အဝဲတဖုန့ၣ် အဝဲတဘၣ်လီၤသးဝဲ အဝဲတဖုဘၣ်ကီးလၢသူတရၢန့ၣ်မ့ၢ်နီၤ, အဃိဒီးနီၤ အဝဲတဖုဒီးလီၤဖးဒီးတဘၣ်လီၤဒီးအသးဘၣ်က့န့ၣ်အဃိဒီး Putin အီၤဒုး အဝဲလဲၤ support ဘၣ်ဝဲဒၣ်လၢအတဘၣ်လီၤသးဒီး IS ဖုဘၣ်အဃိန့ၣ်နီၤ ကဲထီၣ်က့ၤဝဲဒၣ် IS အဒုၣ်အဒါအဃိန့ၣ် အဝဲဒၣ် ISIS န့ၣ်မ့ၢ်နီၤ ပကိးလၢ ISIS မ့ၢ်ယဲ ပမ့ၢ်ကိးလၢ ISIS ဒီးဘၣ်အံၤလီၤနီၤ ကဲဝဲဒၣ်လံာ်မုၢ်ဖျၢၣ်အဖုၣ်လီၤမ့ၢ်နီၤ လၢတၢ်ဂ့ၢ်ကဲကဲန့ၣ် အဃိန့ၣ်ဒီး အဝဲသးဆါဝဲဒၣ် Russia ဒီး target ဝဲဒၣ်ဒိၣ်မး ဒီးကဲထီၣ်သးန့ၣ် တမ့ၢ်တဘျီဘၣ် ဒီယုၢ်လီၤမ့ၢ်တဲန့ၣ် ကဲပြဲ ကဲပြဲ ကဲပြဲနီၤ လၢအိၣ်တဘျီယဲ တၢ်ကဲထီၣ်သးဖဲ 2015 ဖဲန့ၣ် ဘၣ်လၢအမဲရကၤ sorry Russia အကဘီယူၤ passenger တဘ့ၣ် လဲၤယူၤဒီးလဲၤခီဘၣ်ဝဲဒၣ် Egypt အကီၢ်ဖီခိၣ်ဖဲန့ၣ်ဒီး ကဘီယူၤတဘ့ၣ်န့ၣ် လီၤတဲာ်ဒီတဘ့ၣ်လီၤ. လီၤတဲာ်ဒီတဘ့ၣ်ဒီး ပှၤအိၣ်လၢကဘီယူၤပူၤခံကယၤဘျဲၣ်န့ၣ် သံကၠီ ဖဲန့ၣ် ပှၤလၢအအိၣ်ဝဲဒၣ်ကဘီယူၤပူၤန့ၣ် အကဲ Russia ကဘီယူၤမ့ၢ်နီၤ. အဃိန့ၣ် ပှၤအိၣ်လၢကဘီယူၤန့ၣ် အါလၢပှၤ Russia ဖိလီၤဒီးသံဝဲဒၣ်ကၠီ ဒီးတၢ်ကဲထီၣ်သးဝံၤန့ၣ်ဒီး တၢ်လၢ ISIS တရၢန့ၣ် အဝဲသ့ၣ်မၤတၢ်န့ၣ် တစံၣ်ခူသူၣ်ဘၣ်နီၤ. မၤဝံၤဒီးပာ်ဖျါမဲာ်သၣ်လီၤ ယၤလီၤယမၤလီၤ မ့ၢ်ဧါ, ယတပျံၤပှၤနီတဂၤဘၣ် မၤမၤယသ့လဲၣ် မ့ၢ်ဧါ. အဝဲသ့ၣ်န့ၣ် မၤသံပှၤကညီကူးပှၤကိးန့ၣ် ကူးလၢ video ပူၤ ဒီးပျၢ်လီၤလၢ social media ပျၢ်လီၤလၢ YouTube ပူၤလီၤ ပှၤဒိၣ်န့ၣ်နီၤ. အဃိန့ၣ် ပှၤတဲမၢတုၤလီၤက့လီၤနီၤမး အၢရၤမးတၢ်ဒိၣ်န့ၣ် နကိးလၢသုးဒီးတမ့ၢ်ယဲၢ်ဘၣ်နီၤ. ကဲဒၣ်ပှၤတကလုာ်လၢမၤတၢ်အၢတၢ်သီမၤပူထီၣ်လီတၢ် ဒီးပှၤမ့ၢ်ငါအီၤဖဲလဲၣ်တဂၤလဲၣ် နမ့ၢ်န့ၢ်ဘၣ်က့န့ၣ် လဲၤမၤသံတၢ် အဝဲသ့ၣ်လဲၤမၤသံလီၤနီၤ. မၤသံတၢ် စုတဆှံဘၣ်မ့ၢ်နီၤ. အဃိန့ၣ် အဝဲတုၤလၢအဝဲသ့ၣ်န့ၣ် မ့ၢ်မၤတၢ်တမံၤလၢန့ၣ် အဝဲပာ်ထီၣ်သးသးလီၤ. ယၤလီၤယမၤလီၤ ယဖှဲးလီၤ မတၤတဂၤသးမၤယၤသ့လဲၣ် မ့ၢ်ဧါ. ဒီးပှၤတရၢန့ၣ် အဝဲမၤတၢ်န့ၣ်ကူၣ်တၢ်သ့မး ဒီးဖဲလၢကက့ၤကဒါကဒါဝဲဒၣ်လၢ concert တဖျၢၣ်န့ၣ်အပူၤတကဲးနီၤ. ဒီးဖီဖျၢၣ်အမဲရကၤန့ၣ် ဒုးပလီၢ်ဝဲဒၣ် Russia န့ၣ်ဝံၤလံ. ဘၣ်ဆၣ်န့ၣ် Russia န့ၣ် တမ့ၢ်လၢအကပာ်သူၣ်ပာ်သးဘၣ်. ဒီးတပာ်သူၣ်ပာ်သး ဆိကမိၣ်သးလၢပှၤကူၣ်အၢကူၣ်သီတသ့ယဲၢ်ဘၣ်အံၤနီၤ. အဃိဒီးတၢ်သံကွၢ်အိၣ်ထီၣ်ဝဲဒၣ်အါမးဒီး ပတဲတ့ၢ်မး Russia ကီၢ်ဒီး Moscow ဒီးတမ့ၢ်ဝဲဒၣ် ပတဲတ့ၢ်မးလၢတီတမ့ၢ်ဘၣ်မ့ၢ်နီၤ, တမ့ၢ်လၢကစၢၢ်ခိၣ်ကလိကျါလၢတၢ်အိၣ်လၢအိၣ်ပှဲၤဘၣ်ဒီးတမ့ၢ်စ့ၢ်ကီးဘၣ်နီၤ. အဃိန့ၣ် တၢ်အိၣ်ခဲလၢာ် security မနုၤမတၤ ဒီးပှၤလၢအလဲၤတၢ်တရၢန့ၣ်နီၤ အကူၣ်တၢ်န့ၣ်ဃဲးဃဲးလံ. ဒီးလၢအလဲၤဝၢ်လီၤန့ၣ်နီၤ အကၤဝဲဒၣ်ဒီး uniform ကကနန ဝံဒီးတၢ်စုတၢ်ဝဲၤန့ၣ် ပှဲၤလၢအလိၤလီၤ. လၢအလဲၤဝၢ်န့ၣ်ဝဲသ့ကကလဲၣ် မ့ၢ်ဧါ. အဃိန့ၣ် တၢ်သံကွၢ်ထီၣ်ဒီး မ့ၢ်န Moscow Russia အဝ့ၢ်ခိၣ်တဖျၢၣ်န့ၣ် တၢ်ဘံၣ်တၢ်ဘၢတဂ့ၤလၢၤနီတစဲး မ့ၢ်ဧါ, တၢ်ဘံၣ်တၢ်ဘၢတအိၣ်နီတစဲး ဒုးပှဲၤယဲၢ်ဒုးသးပျံၤဝဲဒၣ် ထံဖိကီၢ်ဖိလၢအိၣ်ဝဲဒၣ်ဖဲ ဟီၣ်ကဝီၤဝဲန့ၣ်ဒီးလၢအထံအကီၢ်န့ၣ် တၢ်တစံးဒိၣ်ဒိၣ်လၢအဂီၢ်မ့ၢ်နီၤ. ပှၤအၢပှၤသီဟဲညါ ဟဲဒ်သိးလၢပတဲဒီး ဟဲလၢလဲၣ် ဟဲလၢတၢ်ဘံၣ်တၢ်ဘၢတအိၣ်လၢၤဘၣ်မ့ၢ်နီၤ ဟဲဒ်သိးလၢဟဲဒီးခးသံလၢညီပှၤညီပူၤပူၤအဃိန့ၣ် ဟဲလွံၢ်ဂၤဒီး ဝဲနုာ်လီၤခး ဟဲဂၤတဆံ ဝဲနုာ်လီၤခး ဟဲဒီကယၤနသံမ့ၢ်ယၤအဃိန့ၣ် နမၤထီၣ်ခိၣ်တန့ၢ်လၢၤဘၣ် အဃိဒီးလဲၤဖဲလဲၣ်မ့ၢ်ယၤ ပလံးလဲၤဖဲလဲၣ် security လဲၤဖဲလဲၣ် မ့ၢ်ကီၢ်ခိၣ်မၤတၢ်မနုၤလဲၣ်မ့ၢ်ယၤ အဃိသတးန့ၣ်ဒီး အဝဲန့ၣ်န့ၣ် တၢ်မၤသးတခါလၢပတဲဘၣ်န့ၣ်လီၤသး တၢ်ပိာ်ထွဲဘၣ်ဃးလၢ Moscow တခါအံၤတၢ်ကဲထီၣ်အသးန့ၣ်လီၤ. ဒ်သိးပတဲန့ၣ် ဒီး Putin အဒုးဆီၣ်ဝဲဒၣ်လၢ အဝဲဒၣ်ကီၢ်မုၢ်နုာ်ဂဲၤလိာ်ကွဲ အဝဲဒၣ် Ukraine ဂဲၤလိာ်ကွဲဒီး ဘၣ်ဆၣ်လၢပှၤပှၤတဲဝံၤလံန့ၣ် ပှၤတမၤဘၣ်ဃးပှၤသးဘၣ် ဒီးတဘၣ်ဃူဘၣ်ဃးဝဲဒၣ်ပှၤဘၣ်န့ၣ်လီၤ. အဃိန့ၣ် ပှၤလၢအပာ်ဖျါသးလၢ IS ဒီးကိးဝဲဒၣ် ISIS K ဒီး Putin တဲဝဲဒၣ်လၢသးတနာ်ဝဲဒၣ်လၢမ့ၢ်ဝဲဒၣ် IS ဘၣ်န့ၣ်လီၤ. ပကကွၢ်ဆူမဲာ်ညါ Russia နာ်က့ဒီး အဝဲဒၣ်ထံကီၢ်ဖးဒိၣ် အိၣ်ဒီးစိကမီၤနီၤ အိၣ်ဒၣ်စုဝဲလၢပှဲၤမး အဃိသတးန့ၣ်တပျံၤပှၤနီတဂၤဘၣ်နီၤ တုၤလၢပှၤမ့ၢ်ဟဲမၤ စ့ပပြဲး ပပြဲးယဲနီၤ အဘျီတဆံခံဆံယဆိကမိၣ်သးဒီး တၢ်ကဘၣ်ပှၤတဃဲးယဲလီၤနီၤ ယကွၢ်ဝဲဒၣ် comment စဲးဖိ Hello sister, hello နီၤ if you are free again, please explain about how to make YouTube perfectly because I'm interested. အလၢ YouTube တခါန့ၣ် နလဲၤကွၢ်လၢ YouTube ပူၤန့ၣ် ပှၤတ့ထီၣ်ဝဲဒ်လဲၣ်န့ၣ် အိၣ်ခဲလၢာ်လီၤမးနီၤ နလဲၤ search ကွၢ်လၢ YouTube န့ၣ် YouTube ပူၤန့ၣ် အသိၣ်လိနၤခဲလၢာ်လီၤနီၤ ဒ်လဲၣ်ဒ်လဲၣ်ဒီး ယစံးဘျုးစံးဖှိၣ်ဝဲဒၣ် same as me online ဒီးကဒ်သိးလီၤ ယကွၢ်ပိၢ်စါန့ၣ်မးနီၤ Putin န့ၣ် အၢဒိၣ်မးနီၤ သမူသကိး ပတဲပှၤကညီကျိာ်တကိညါန့ၣ် ပမ့ၢ်တဲလၢကလီၤဝါကျိာ်ဒီး အဝဲနၢ်မံပၢၢ်ဒီး ကညီမးနီၤ ဖးအၢညါ တၢ်လၢ Putin န့ၣ် မ့ၢ်ဆိကမိၣ်က့ၤလၢအဂ့ၢ်န့ၣ်မးနီၤ ဖးအၢညါ ပကထံၣ်လီၤကဒီးသးလၢလီၢ်ခံတဘျီန့ၣ် ဆိကမိၣ်သးလၢယကွၢ်က့ၤဝဲဒၣ်ယတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီးကလၢပှဲၤထီၣ်လံနီၤ မ့ၢ်တလၢပှဲၤ ပကကွၢ်စၢၤကွၢ်တၢ်ဆူမဲာ်ညါနီၤ ဘၣ်မနုၤဃိတၢ်ကစီၣ်တခါအံၤ ပှၤတဲဝဲဒၣ်န့ၣ် လဲၤကွၢ်တၢ်ကစီၣ် channel ဖဲလဲၣ်တခါန့ၣ် အဟဲလီၤတၢ်တခါအံၤလီၤနီၤ အဟဲလီၤလီၤ ဘၣ်မနုၤဃိ ပှၤအိၣ်ခိးကွၢ်ဝဲဒၣ် Russia ခီၣ်ခါအံၤမးနီၤ ဒီး Russia ဒီးဟးမၤတၢ်အၢတၢ်သီလၢပှၤထံပှၤကီၢ်အဃိန့ၣ် ပှၤအိၣ်ခိးကွၢ်မ့ၢ်တၢ်ကဟဲတုၤအိၣ်ဂ့ၤအီၤကဲလဲၣ်မးနီၤ ဒ်သိးပတဲန့ၣ် အတဝံၤဝဲဒၣ်ဖဲဘၣ် ကအိၣ်ဒံးဝဲဆူမဲာ်ညါအါထီၣ်အါထီၣ်ဒံးလီၤနီၤ ပမ့ၢ်လၢအဒုၣ်အဒါအိၣ်စ့ၢ်ကီးဝဲဒၣ်န့ၣ်လီၤ. အန့ၣ်တခါနီၤ တၢ်ဘျုး